ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၤကီဘၣ်လၢ ကညီဖိအိၣ်ဒီးအထံအကီၢ်, အိၣ်ဒီးအတၢ်ခွဲးတၢ်ယာ် အိၣ်ဒီးအတၢ်သဘျ့ အိၣ်ဒီးအတၢ်ဃူတၢ်ဖိးသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ပရၢတဘ့ၣ်လၢယကဘၣ်ဖးဖျါထီၣ်, တၢ်ပရၢအံၤန့ၣ် ပှၤဆှၢန့ၢ်ယၤလၢမနၤကလံ, ပှၤဆှၢန့ၢ်ယၤလၢမနၤဒီးယမ့ၢ်ပၢၢ်ဒီးန့ၣ်, ယထံၣ်ဒီး တနံၤညါအံၤ ယလီၤတၢ်မၤ, ဒီးယလီၤတၢ်မၤယဟဲက့ၤဒီး လုၢ်ထံလုၢ်နိဝံၤဒီး ယမၤချၢးသး, အဝဲန့ၣ်ယကဘၣ်ဖးဖျါထီၣ်ဒီးရၤလီၤ ဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ ကီၢ်သူလ့ၤဖိသ့ၣ်တဖၣ်, တၢ်ပရၢတဘ့ၣ်န့ၣ် အရ့ဒိၣ်မး, ယဖးဖျါထီၣ်မ့ၢ်ဝံၤဒီး ယတဲထွဲအီၤလၢအဂ့ၢ်အကျိၤတဆံးတက့ၢ်မ့ၢ်ဝံၤန့ၣ် သုကစဲးသကိးဘၣ်, စဲးသကိးလၢဟီၣ်ခိၣ်ဒီဖျၢၣ် တၢ်ပရၢလၢယကဖးဖျါထီၣ်အံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဃူတၢ်ဖိးလၢ အဝဲန့ၣ် ကမျၢၢ်ကီၢ်သူလ့ၤဖိ မိၣ်န့ၢ်သးလီ, ဘၣ်ထွဲဘၣ်ဃးလိာ်သးဒီး ပပှၤကလုာ်လၢအလီၤမုၢ်လီၤဖးသ့ၣ်တဖၣ်, ဒ်သိးဒီးကဟဲက့ၤအိၣ်ဃူအိၣ်ဖိးထီၣ်က့ၤအဂီၢ်န့ၣ်ဒီး အဝဲန့ၣ်တၢ်ပရၢတဘ့ၣ်အံၤဘၣ်တၢ်ထုးထီၣ်ရၤလီၤသး ပမ့ၢ်ကွၢ်ကဒါက့ၤပပှၤကလုာ်န့ၣ် စးထီၣ်လၢ လီၤမုၢ်လီၤဖး DKBA ကဲထီၣ်, ကညီဖိကဒဲဒဲဘၣ်ဒုးဘၣ်ယၤက့ၤလိာ်သး မၤသံမၤဝီက့ၤလိာ်သး, ဝံၤအလီၢ်ခံန့ၣ် အဝဲန့ၣ် DKBA ဒီး BGF သ့ၣ်ဖးလီၤဖးကဒါက့ၤဒီး BGF ဒီး DKBA ဘၣ်ဒုးဘၣ်ယၤလိာ်သး ဘၣ်မၤသံမၤဝီက့ၤလိာ်သး လၢ ကီၢ်လၤဝါလူၢ်ခွါ, လၢယံခါကိခွါ, လၢဝါကျ့ၣ်လူၢ်ခွါ, အဝဲန့ၣ် DKBA သုးခိၣ်ဘိဘံၣ်ဒီး အဝဲန့ၣ် BGF အဝဲန့ၣ်သုးခိၣ်ဆ့သူၣ်သ့ၣ် ဘၣ်ဒုးလီၤဘၣ်ယၤလိာ်သး ဘၣ်ကညီဖိကဒဲဒဲဘၣ်မၤသံမၤဝီလိာ်သး, ဒီးတကးဘၣ်န့ၣ် တုၤဒၣ်လဲာ်ခဲခဲအံၤန့ၣ် ဘၣ်တုၤလၢ KTLA အိၣ်ဒီး KTLA ဒီး အဝဲန့ၣ် KNLA, KNDO ဘၣ်မၤသံမၤဝီလိာ်သး တုၤဒၣ်လဲာ်ခဲခဲအံၤ လၢတၢ်န့ၣ်အဃိဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကိးသတြီထီၣ်, ဒီးပခိၣ်ပနၢ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်လၢကညီဖိကဒဲဒဲန့ၣ် သုတမၤသံမၤဝီလိာ်သးလၢၤတဂ့ၤဒီး ကအိၣ်ဃူအိၣ်ဖိးက့ၤအဂီၢ်န့ၣ်, ဒီးတကးဘၣ်န့ၣ် တၢ်ဘူၣ်တၢ်ဘါအခိၣ်အနၢ် လၢပှၤခရံာ်ဖိတကပၤမ့ၢ်ဂ့ၤ, လၢပှၤဘါသီခါတကပၤမ့ၢ်ဂ့ၤန့ၣ် လိၣ်ဘၣ်ဝဲလၢကညီဖိ လၢအလီၤဖးကိးဖုဒဲးန့ၣ် ကအိၣ်ဃူအိၣ်ဖိးက့ၤ, လၢကအိၣ်ဃူအိၣ်ဖိးက့ၤအဂီၢ်န့ၣ် အဝဲန့ၣ် ကရၢမတၤတဖုမးလၢက ထုးထီၣ်လံာ်ဒီးရၤလီၤ ဒီးလူၤကျဲၤဃူကျဲၤဖိးဒီးထုးဖှိၣ်ဝးဖှိၣ်က့ၤန့ၣ် တဟံးထီၣ်မူဒါဘၣ်အဃိဒီး ခဲခဲအံၤန့ၣ် ခီဖျိလၢ တၢ်မၤသံမၤဝီအံၤ ကညီဖိကဒဲဒဲ, တၢ်မၤသံမၤဝီလၢကညီဖိကဒဲဒဲအကျါအံၤန့ၣ် တကတၢၢ်နီတဘျီဘၣ်ဒီး တဝံၤနီတဘျီဘျီဘၣ်အဃိန့ၣ်ဒီး ခဲခဲအံၤန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် ကဘၣ်ကိးမိၢ်ဖဲလဲၣ် ကဘၣ်ကိးပၢ်ဖဲလဲၣ်, ပှၤဖဲလဲၣ်တဒူၣ်လဲၣ် ပကဘၣ်ပာ်ဂံၢ်ပာ်ဘါလဲၣ် တသ့ၣ်ညါဘၣ်, ပှၤဖဲလဲၣ်တဒူၣ်လဲၣ်မၤတၢ်လၢအထံကီၢ်ဒီးပှၤကလုာ်အဂီၢ်လဲၣ် ပတသ့ၣ်ညါဘၣ်အဃိဒီး ခဲခဲအံၤန့ၣ် ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤအပဒိၣ်, အဝဲန့ၣ် GOK ကီၢ်သူလ့ၤ government အဝဲန့ၣ် ထုးထီၣ်ရၤလီၤဝဲဒၣ်လံာ်လၢ ကွဲမုာ်က့ၤဝဲဒၣ် ပပှၤကလုာ်လၢအလီၤဖးကိးဖုဒဲး, အဝဲန့ၣ် KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, အဝဲန့ၣ် KNLA PC မ့ၢ်ဂ့ၤ, ဒီး DKBA မ့ၢ်ဂ့ၤ, ဒီး အဝဲန့ၣ် PC မ့ၢ်ဂ့ၤ, ဒီး BGF မ့ၢ်ဂ့ၤ, ဒီး KTLA မ့ၢ်ဂ့ၤ, ဒ်သိးဒီး ကညီဖီၣ်စုကဝဲၤလၢအလီၤဖးကိးဖုဒဲး ဒ်သိးဒီးကဟဲက့ၤအိၣ်ဃူအိၣ်ဖိးက့ၤန့ၣ်န့ၣ် ခဲခဲအံၤန့ၣ် ထုးထီၣ်ရၤလီၤဝဲဒၣ်လံာ် ဒ်သိးဒီးကမျၢၢ် ကသ့ၣ်ညါထွဲဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်အဂီၢ်, ဒ်သိးဒီးကမျၢၢ်ကပဲာ်ထံနီၤဖးကဘၣ်အဂီၢ် ဒီးလံာ်ဝဲအံၤရၤလီၤသးမ့ၢ်ဝံၤန့ၣ်န့ၣ် အဝဲန့ၣ်ကကိးဝဲဒၣ်တၢ်အိၣ်ဖှိၣ်, ကကိးတၢ်အိၣ်ဖှိၣ်န့ၣ် ပှၤလၢအမ့ၢ်တထီၣ်တၢ်အိၣ်ဖှိၣ်ဘၣ်န့ၣ်န့ၣ် အဝဲန့ၣ်ကမျၢၢ်ပဲာ်ထံနီၤဖးဘၣ်ဖဲန့ၣ်တနီၤလံ. ခီပညီခီန့ၣ် လံာ်တဘ့ၣ်ဝဲ အတၢ်မိၣ်န့ၢ်သးလီအတၢ်လိၣ်ဘၣ်ခီန့ၣ်န့ၣ် ပကညီဖိအံၤန့ၣ်န့ၣ် လီၤဆီဆီဒီးပှၤလၢဖီၣ်တၢ်စုကဝဲၤသ့ၣ်တဖၣ်, ပှၤလၢဖီၣ်ကျိသ့ၣ်တဖၣ်, လၢစံးလီၤသးလၢအမၤတၢ်လၢအပှၤကလုာ်အဂီၢ်သ့ၣ်တဖၣ်န့ၣ် မ့ၢ်အိၣ်ဃူအိၣ်ဖိးတသ့လၢၤဘၣ်ခီ, မ့ၢ်မၤသကိးတၢ်တသ့လၢၤဘၣ်ခီ, မ့ၢ်တသ့လၢၤဘၣ်ခီဒီး ဒါလီၤပၠးကမျၢၢ်ဖျိဖျိဖျါဖျါလၢ ပမၤသကိးတၢ်တသ့လၢၤဘၣ်, ပအိၣ်ဃူအိၣ်ဖိးတသ့လၢၤဘၣ်, တသ့လၢၤဘၣ်လၢမနုၤဂ့ၢ်မနုၤကျိၤခီန့ၣ်ဒီး အဝဲန့ၣ် ကဘၣ်တၢ်ဒုးသ့ၣ်ညါက့ၤကမျၢၢ် ဒီးအိၣ်ဃူအိၣ်ဖိးမ့ၢ်သ့ခီဒီး ပကမၤသကိးဒ်လဲၣ်, ပကဆီဘၣ်ကျဲဘၣ်က့ၤပသုးမုၢ်သံၣ်ဘိဒ်လဲၣ်, ပကဆီဘၣ်ကျဲဘၣ်ဒၣ်က့ၤပတၢ်ပၢတၢ်ပြးဒ်လဲၣ်, ပကဘၣ်ဟံးထီၣ်သကိးမူဒါဒ်လဲၣ်, ဒ်သိးဒီးတၢ်ကမၤန့ၢ်က့ၤထံသဘျ့ကီၢ်သဘျ့န့ၣ် ပကဘၣ်မၤသကိးဒ်လဲၣ်န့ၣ်ဒီး အဝဲန့ၣ် ကဘၣ်တၢ်ရၤလီၤဒုးသ့ၣ်ညါက့ၤကမျၢၢ်လၢခံတပတီၢ်ကဒီး, ဒီးခဲခဲအံၤန့ၣ် ပကလဲၤဝဲဒၣ်လၢ ယကလဲၤဝဲဒၣ်လၢတၢ်ပာ်ဖျါထီၣ်ဝဲဒၣ် တၢ်ပရၢတဘ့ၣ်အတၢ်ပာ်ဖျါန့ၣ်လီၤ. တၢ်ပရၢတဘ့ၣ်အံၤန့ၣ်န့ၣ် ထံဖိကီၢ်ဖိဒီးကမျၢၢ် ဒီးခိၣ်နၢ်အါဒံအါဂၤ ဒီးတၢ်ဘူၣ်တၢ်ဘါအခိၣ်အနၢ် ခီကွၢ်လၢ်ဝဲဒၣ်ယံာ်လံ, ဒီးကရၢမတၤတဖုမးတဟံးထီၣ်မူဒါဘၣ်အဃိဒီး ခဲခဲအံၤန့ၣ် ကီၢ်သူလ့ၤအပဒိၣ် အဝဲန့ၣ် ဟံးထီၣ်ဝဲမူဒါ ဒီးထုးထီၣ်ဘိးဘၣ်ရၤလီၤဝဲ, လံာ်န့ၣ်ကွဲးတဲဝဲဒၣ်ဒ်အံၤ Government of ကီၢ်သူလ့ၤ, ကီၢ်သူလ့ၤပဒိၣ် လီၢ်ခၢၣ်သးဝဲၤလီၢ်ခိၣ်သ့ၣ် ကီၢ်သူလ့ၤ မုၢ်နံၤ March 13, 2025, လံာ်ကွဲတၢ်အိၣ်ဖှိၣ်ထံၣ်လိာ်သးခီဖျိ Zoom အခီပညီန့ၣ် ကအိၣ်ဖှိၣ်သကိးလၢ အခီပညီလၢ Zoom ပူၤ လၢကလံၤကျါ တၢ်ပရၢန့ၣ်ကွဲးတဲဝဲဒၣ်ဒ်အံၤ, Government of ကီၢ်သူလ့ၤ, ကီၢ်သူလ့ၤပဒိၣ် လီၢ်ခၢၣ်သးဝဲၤလီၢ်ခိၣ်သ့ၣ် ကီၢ်သူလ့ၤ March 13 သီ 2025, အခီပညီန့ၣ် ထုးထီၣ်သးလၢ 13 သီန့ၣ် လံာ်ကွဲတၢ်အိၣ်ဖှိၣ်ထံၣ်လိာ်သးခီဖျိ Zoom ကွဲးတဲဝဲဒ်အံၤ, ဆူ တၢ ကညီကမျၢၢ်ထံဖိကီၢ်ဖိခဲလၢာ်, ကီၢ်ပူၤ ကီၢ်ချၢ ကီၢ်ဆၢ ဒဲကဝီၤခဲလၢာ်, ခံ ကညီသုးမုၢ်ဒိၣ် ဒီးအတၢ်ကရၢကရိခဲလၢာ်, ကညီသုးမုၢ်ဒိၣ်ဒီးအတၢ်ကရၢကရိခဲလၢာ်, တၢ GOK KTLA အဝဲအခီပညီခီန့ၣ် အဝဲန့ၣ် ပှၤလၢအဖီၣ်တၢ်စုကဝဲၤသ့ၣ်တဖၣ် GOK KTLA, ခံ KNU KNLA KNDO, သၢ KNU KNLA PC, လွံၢ် BGF KNA, အခီပညီခီန့ၣ် လွံၢ်န့ၣ် BGF သုးခီကီၢ်ဆၢလၢပသ့ၣ်ညါအီၤလၢ KNA န့ၣ်, ယဲၢ် DKBO DKBA တၢ်ဘၣ်ဘျုး, ဃု DKBA ဘိၣ်ဒၣ်စၢၤဘိၣ်ဘံၣ်, နွံ DKBA သုးခိၣ်ကၠီၣ်သဲး, DKBA နာ်က့ ပမ့ၢ်ဘၣ်ကွၢ်ဖဲအံၤန့ၣ် အဝဲသ့ၣ်လီၤဖးအိၣ်သၢဖုညါ, တၢ်ဘၣ်ဘျုးတဖု, ဒီးဘိၣ်ဒၣ်စၢၤတဖု, ဒီးအဝဲန့ၣ်သုးခိၣ်ကၠီၣ်သဲးတဖု, ဒီးလံာ်န့ၣ်ကွဲးတဲဝဲဒ်အံၤ, လၢတၢ်ယူးယီၣ်ပာ်ကဲဒီး တၢ်ပာ်လုၢ်ပာ်ပှ့ၤလိာ်သးအပူၤ, ခီဖျိကမျၢၢ်ထံဖိကီၢ်ဖိတဖၣ်အတၢ်လိၣ်ဘၣ် ကီးသတြီဃ့ကညးပဝဲ ကညီသုးမုၢ်ဒိၣ် ဒီးအတၢ်ကရၢကရိတဖၣ် ခီဖျိပလီၤမုၢ်လီၤဖးအဖုအါအဃိ, ကဘၣ်ကိးမိၢ်ကိးပၢ်က့ၤဖဲလဲၣ်တဖု မ့ၢ်လၢတသ့ၣ်ညါက့ၤဝဲအဃိန့ၣ်လီၤ. ခဲအံၤ မ့ၢ်ဒ်သိးအဝဲသ့ၣ်ကသ့ၣ်ညါပဲာ်ထံနီၤဖး ကိးမိၢ်ကိးပၢ်ကသ့အဂီၢ်, ပတၢ်ဖံးတၢ်မၤ, ပတၢ်ပၢတၢ်ပြး, ပထံရူၢ်ကီၢ်သဲး အတၢ်လဲၤကျဲသနူ, တၢ်တီၢ်တၢ်မုၢ်လၢ်ကွၢ်စိအဖီတၢၣ် လၢပပှၤကလုာ်အဂီၢ် အတၢ်အိၣ်ဂၢၢ်အိၣ်ကျၢၤ, အတၢ်အိၣ်ကၢအိၣ်ခီၣ်, အတၢ်ခွဲးတၢ်ယာ် မ့ၢ်တၢ်ဒ်လဲၣ်ဒ်လဲၣ်, မ်ပကပာ်ဖျါထီၣ်သကိး လၢအဝဲသ့ၣ်ခဲလၢာ်အမဲာ်ညါ ဖျိဖျိဖျါဖျါတက့ၢ်. အခီပညီလံာ်တဘ့ၣ်အံၤန့ၣ် အဝဲန့ၣ် လီၤဆီဒၣ်ကီၢ်သူလ့ၤဖိ, ကီၢ်သူလ့ၤထံဖိကီၢ်ဖိ လီၤဆီဒၣ်ပှၤကညီတကလုာ်အံၤန့ၣ်န့ၣ် အဝဲန့ၣ်ပမ့ၢ်ဘၣ်ကွၢ်ဒၣ်က့ၤ ပပှၤဖီၣ်တၢ်စုကဝဲၤ ကိးဖုဒဲးလၢအလီၤဖးန့ၣ် စ့လီၤအသးလၢအမၤတၢ်လၢအပှၤကလုာ်ဂီၢ်ခဲလၢာ်လီၤ. လၢတၢ်န့ၣ်အဃိဒီးကမျၢၢ်ခီန့ၣ် ဒွးတဘၣ်ဘၣ်အဃိန့ၣ်န့ၣ် ဃ့ထီၣ်ဝဲ အဲၣ်ဒိးသ့ၣ်ညါဝဲဒၣ်လၢ ပှၤဖဲလဲၣ်တဖု မၤတၢ်လၢအပှၤကလုာ်ဂီၢ်လဲၣ်, ပှၤဖဲလဲၣ်တဖု မၤတၢ်လၢအနီၢ်ကစၢ်ဂီၢ်လဲၣ်. လၢတၢ်န့ၣ်အဃိဒီး ဒ်သိးဒီးကမျၢၢ်ကသ့ၣ်ညါဘၣ်အဂီၢ်န့ၣ်န့ၣ် ခဲခဲအံၤန့ၣ် လံာ်တဘ့ၣ်ဝံၤထုးထီၣ်ရၤလီၤသးလၢ ကကိးဝဲဒၣ်တၢ်အိၣ်ဖှိၣ်လၢ ပှၤဖီၣ်တၢ်စုကဝဲၤကိးဖုဒဲး ကနၣ်လီၤတၢ်အိၣ်ဖှိၣ်ဒီးပာ်ဖျါထီၣ်သကိးဖျိဖျိဖျါဖျါလၢကမျၢၢ်အမဲာ်ညါ လၢတၢ်မၤလၢပှဲၤန့ၢ်က့ၤပပှၤကလုာ် ကမျၢၢ်ထံဖိကီၢ်ဖိအတၢ်ဆၢထံၣ်တၢ်မိၣ်န့ၢ်သးလီအဂီၢ်, မ်ပဝဲကညီသုးမုၢ်ဒိၣ် ဒီးအတၢ်ကရၢကရိကိးဖုဒဲး လၢတၢ်အဲၣ်ဘၣ်ပထံပကီၢ်ပှၤကလုာ်ဒီးတၢ်ဃူတၢ်ဖိးအဂီၢ်, ပကပာ်လုၢ်ပာ်ပှ့ၤ မၤချုးမၤဒါပသး ဒီးနုာ်လီၤအိၣ်ဖှိၣ်သကိးဃူဃူဖိးဖိး ကိးဖုဒဲးတက့ၢ်. အခီပညီန့ၣ် ဆၢကတီၢ်မ့ၢ်တုၤန့ၣ် မၤချုးမၤဒါသး နုာ်လီၤအိၣ်ဖှိၣ်သကိးဘၣ်ကိးဖုဒဲး, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, အဝဲန့ၣ် PC မ့ၢ်ဂ့ၤ, DKBA မ့ၢ်ဂ့ၤ, အဝဲန့ၣ် BGF မ့ၢ်ဂ့ၤ, အဝဲန့ၣ် KTLA မ့ၢ်ဂ့ၤ, ဃူဃူဒူဒူဆူပတၢ်မၤနၢၤ ကစၢ်ယွၤအိၣ်ဒီးပှၤ တဲဝဲဒၣ်. အဝဲန့ၣ်တၢ်ဆၢကတီၢ်လၢတၢ်ကအိၣ်ဖှိၣ်ခီန့ၣ်န့ၣ် ကဖျါဝဲဒၣ်ဖဲအံၤ, မုၢ်နံၤတၢ်ဆၢကတီၢ် မး 30 အခီပညီန့ၣ် အဝဲန့ၣ် 3 လပိုင်း အသီ 30, 2025, 7 နၣ်ရံၣ် PM Central Time အခီပညီန့ၣ် တၢ်ခၢၣ်သး တၢ်ဆၢကတီၢ် တၢ်ခၢၣ်သး တၢ်ဆၢကတီၢ် USA မး 31 သီ 2025, 7 နၣ်ရံၣ် AM ခီန့ၣ် လၢ Thailand လၢယိၤကီၢ်တကပၤ, မး 31 သီ, အဝဲန့ၣ် 2025, 6 နၣ်ရံၣ် 30 AM အန့ၣ်လၢကီၢ်သူလ့ၤ လၢထံလီၢ်ကီၢ်ပူၤတကပၤ, ထံကီၢ်ဂုၤဂၤမုၢ်နံၤတၢ်ဆၢကတီၢ် မ်သုကထိးဘၣ်က့ၤတက့ၢ်. အခီပညီ မ့မ့ၢ်လၢထံဂၤကီၢ်ဂၤ လၢထံကီၢ်အဂၤသ့ၣ်တဖၣ်န့ၣ်န့ၣ် အဝဲန့ၣ် သုကလူၤထိးဒၣ်က့ၤဒီး Thailand အတၢ်ဆၢကတီၢ် ဒီးကီၢ်သူလ့ၤအတၢ်ဆၢကတီၢ်န့ၣ်ဒီး သုကနၢ်လီၤဒိကနၣ်ဘၣ်သကိး Zoom နီၣ်ဂံၢ်န့ၣ် Zoom ID 775 19 8638 ဖးထီၣ်တဝီဒီး Zoom ID နီၣ်ဂံၢ်န့ၣ် 775 19 8638 အ passcode န့ၣ် KTLA 2025 အန့ၣ် KTLA န့ၣ် လံာ်ဖျၢၣ်ဖးဒိၣ် KTLA 2025 အဝဲန့ၣ်အ passcode ဒီးလၢအဖီလာ်ခီန့ၣ် ကွဲးဝဲဒၣ်လၢ တိၢ်နီၣ် တၢ ပှၤနုာ်လီၤတၢ်အိၣ်ဖှိၣ်ကိးဂၤဒဲး ကဘၣ်ပာ်ဖျါအမဲာ်သး သူတၢ်မူၤတၢ်ဘှီး မၤသီၣ်မၤသဲ တဲသီၣ်တဲသဲတၢ်တသ့လံတက့ၢ်. အခီပညီခီန့ၣ် နုာ်လီၤဒီး ကဘၣ်ဒိကနၣ်တၢ်, ဒီးတၢ်သံကွၢ်မ့ၢ်အိၣ်ခီန့ၣ် ကဘၣ်သံကွၢ်ဝဲဒၣ်လၢ တၢ်ကွဲးလံာ်ကွဲးလဲၢ် လၢတၢ်ထဲ message မ့မ့ၢ်နုာ်လီၤဒီး တပာ်လံာ်ပာ်ကဲဘၣ်သီဒၣ် တၢ်မနုၤဒၣ်တၢ်ခီန့ၣ်န့ၣ် တၢ်တဟ့ၣ်အခွဲးဘၣ်. ခံ ပှၤလၢအဲၣ်ဒိးသံကွၢ်တၢ် comment မ့ၢ်အိၣ် ကဘၣ်ကွဲးလၢလံာ် ပှၤဆဲးကျိးတၢ်ဟံးမူဒါ အခီပညီန့ၣ် လၢတၢ်ဆဲးကျၢဆဲးကျိး ပှၤလၢကဘၣ်ဟံးမူဒါမ့ၢ်ဂ့ၤ အခီပညီန့ၣ် ပှၤလၢကဘၣ်ရၤလီၤတၢ်မ့ၢ်ဂ့ၤခီန့ၣ်န့ၣ် တၢန့ၣ် KPTV တၢ်ကစီၣ်သန့ အခီပညီန့ၣ် ကဘၣ်ဆဲးကျၢဆဲးကျိးဝဲဒီး BGF မ့ၢ်ဂ့ၤ DKBA မ့ၢ်ဂ့ၤဒီး KNU မ့ၢ်ဂ့ၤ KNLA မ့ၢ်ဂ့ၤ KNDO မ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်ဂ့ၤ KTLA မ့ၢ်ဂ့ၤန့ၣ် တၢ်ကစီၣ်သန့အိၣ်ဝဲဒၣ် ဃိးဖျၢၣ်ခွံဖျၢၣ်, တၢန့ၣ်န့ၣ် KPTV တၢ်ကစီၣ်သန့, ခံန့ၣ်န့ၣ် KIC တၢ်ကစီၣ်သန့ လၢပသ့ၣ်ညါအီၤလၢ Radio Karen န့ၣ်, သၢန့ၣ် KTLA News အဝဲန့ၣ်ယၤ, လွံၢ်န့ၣ် Karen Soul တၢ်ကစီၣ်သန့, ယဲၢ်န့ၣ် KTL Director Reconciliation Sunny, ဃုန့ၣ် ကီၢ်သူလ့ၤ Hero Sky Moon, နွံန့ၣ် ABCD ဒၣ်ဖိတၢ်ကစီၣ်သန့, အဝဲန့ၣ်ဘၣ်ဃးလၢ DKBA တကပၤ, ဃိးန့ၣ် ဆၢန့ၢ်တၢ်ကစီၣ်သန့, ဆၢန့ၢ်လၢအဝဲဘၣ်ထွဲဘၣ်ဃးလိာ်သးဒီး အဝဲန့ၣ်တ့န့ၢ်ဝဲဒၣ်ပှၤကီၢ်သူလ့ၤ ID card ကီၢ်သူလ့ၤထံဖိကီၢ်ဖိခိၣ်ဂီၤန့ၣ် ဆၢန့ၢ်တၢ်ကစီၣ်သန့, ခွံန့ၣ် Rock Sky တၢ်ကစီၣ်သန့, အဝဲန့ၣ်နာ်က့ဘၣ်ထွဲဘၣ်ဃးဒီး အဝဲန့ၣ်ထီၣ်ဒၣ်န့ၢ်ဝဲဒၣ် ကီၢ်သူလ့ၤထံဖိကီၢ်ဖိအခိၣ်ဂီၤ တၢ်ကစီၣ်သန့စ့ၢ်ကီးအိၣ်လၢ Malaysia န့ၣ် လၢတၢ်န့ၣ်အဃိဒီး ပှၤလၢကဆဲးကျိးဆဲးကျိးတၢ်န့ၣ် အဝဲန့ၣ်တၢ်ကစီၣ်သန့ အိၣ်ဝဲဒၣ် ခွံတၢ်ကစီၣ်သန့, တၢ်ကစီၣ်သန့ခွံခါ, အန့ၣ်ကဘၣ်ဆဲးကျိးဆဲးကျိးဝဲဒၣ်ဒီး အဝဲန့ၣ် KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, DKBA ကိးဖုဒဲး, ဒီး BGF သုးခီၣ်ကီၢ်ဆၢ KNA, ဒီးအဝဲန့ၣ် KTLA ဒီး PC အန့ၣ်ကဘၣ်ဆဲးကျိးဆဲးကျိးဝဲ, ဒီးကဘၣ်ရၤလီၤဝဲ လၢတၢ်န့ၣ်အဃိဒီး အဝဲန့ၣ် အတၢ်ရဲၣ်လီၤကျဲၤလီၤခီန့ၣ်န့ၣ် ပကဖးဒီးဆူညါတပတီၢ်ဒီး ဒီးကဘျံးပာ်ခံဂီၤန့ၣ် ကွဲးတဲဝဲဒၣ်ဒ်အံၤ, Government of ကီၢ်သူလ့ၤ, ကီၢ်သူလ့ၤပဒိၣ်, လီၢ်ခုၣ်သးဝဲၤလီၢ်ခိၣ်သ့ၣ်, ကီၢ်သူလ့ၤ တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ အခီပညီ agenda အခီပညီ အဝဲတၢ်အိၣ်ဖှိၣ်တၢ်ရဲၣ်လီၤန့ၣ်န့ၣ် ကွဲးဝဲဒၣ်ဒ်အံၤ, မုၢ်နံၤတၢ်ဆၢကတီၢ် မး 30, 2025, 7 နၣ်ရံၣ် PM အန့ၣ် Central Time အခီပညီ US လၢ US တၢ်ခုၣ်သးတၢ်ဆၢကတီၢ် အဝဲန့ၣ် 7 နၣ်ရံၣ် AM န့ၣ် Thailand, 6 နၣ်ရံၣ်ခီ AM န့ၣ် ကီၢ်သူလ့ၤ စူနီၣ်ဂံၢ်န့ၣ် ဒ်သိးယဖးဖျါမုၢ်ကုၢ်အသိးလီၤ. အဝဲအံၤန့ၣ် ပှၤဘၣ်မူဘၣ်ဒါတဖၣ်, ပှၤလၢဘၣ်မူဘၣ်ဒါတဖၣ်န့ၣ် တၢန့ၣ် ပှၤပှ့ၤလီၤဆ့ၣ်နီၤ စီၤနၢၤဒါဘိၣ်မၠး GOK ကီၢ်သူလ့ၤပဒိၣ် ကီၢ်ခိၣ်ကျၢၢ်, အဝဲန့ၣ် GOK အကီၢ်ခိၣ်ကျၢၢ် အဝဲန့ၣ် ကီၢ်သူလ့ၤပဒိၣ်, စီၤကွဲၤထူဝ့ KNU ကရၢခိၣ်, အဝဲန့ၣ်ပှၤပှ့ၤလီၤဆ့ၣ်နီၤန့ၣ်ခံဂၤ, အဝဲန့ၣ် ကွဲမုာ်ဝဲဒၣ်ပဒိၣ်ကွဲၤထူဝ့ KNU အကရၢခိၣ် ပဒိၣ်ကွဲၤထူဝ့, ဒီးမ့မ့ၢ်လၢ GOK ဂီၢ်န့ၣ် ကီၢ်ခိၣ်ကျၢၢ် အဝဲန့ၣ် စီၤနၢၤဒါဘိၣ်မၠး ခံ, ပှၤကယၢကယဲတၢ်အိၣ်ဖှိၣ် စီၤဖိသူလ့ၤ, သၢ, ပှၤသမံသမိးတၢ်အိၣ်ဖှိၣ် စီၤဒ့ဘ့ၣ်လီဒူ, လွံၢ်, ပှၤကွဲးနီၣ်တၢ် ဒီးတၢ်မၤနီၣ်မၤဃါ စီၤကၠီဆံး, စီၤခ့ကၠံ, တၢ်ရဲၣ်လီၤကျဲၤလီၤတဖၣ်, တၢ, တၢ်ဆိၣ်ဂ့ၤပှၤကလုာ် သရၣ်ဒိၣ်ဟဲလၢာ် ကံၣ်ရွှ့ၣ်, လၢအဝဲန့ၣ်လၢသရၣ်ဒိၣ်တကပၤ လၢခရံာ်ဖိတကပၤဃီန့ၣ် သရၣ်ဒိၣ်ဟဲလၢာ် အဝဲန့ၣ်ကံၣ်ရွှ့ၣ်, မ့မ့ၢ်လၢသီခါ လၢဗုဒ္ဓတကပၤဃီန့ၣ် သီခါဖးဒိၣ် အ့ဒိၣ်ဘၣ်စၢ် ယဖးမ့ၢ်ကမၣ်ဒီးဝံသးစူၤ လၢသီခါတကပၤန့ၣ် အဝဲန့ၣ် အ့ဒိၣ်ဘၣ်စၢ် ခံ, တၢ်ကတိၤအိးထီၣ်တၢ်အိၣ်ဖှိၣ် စီၤနၢၤဒါဘိၣ်မၠး GOK ကီၢ်ခိၣ်ကျၢၢ်, စီၤကွဲၤထူဝ့ KNU ကရၢခိၣ် အခီပညီဃီန့ၣ် အဝဲန့ၣ် GOK အကီၢ်ခိၣ်ကျၢၢ် ကတိၤအိးထီၣ်တၢ်မ့ၢ်ဝံၤန့ၣ် လၢ KNU တကပၤန့ၣ် ကရၢခိၣ် ကွဲၤထူဝ့ ကဘၣ်ကတိၤအိးထီၣ်တၢ်စ့ၢ်ကီး အဝဲတၢ်ဟ့ၣ်တၢ်ခွဲးတၢ်ယာ်. သၢ, တၢ်ပာ်ဖျါတဖၣ် ကရၢ အတၢ်ဖံးတၢ်မၤ အတၢ်ပၢတၢ်ပြး အထံရူၢ်ကီၢ်သဲး အတၢ်လဲၤကျဲသနူ အတၢ်တိာ်တၢ်မုၢ်လၢ်ကွၢ်စိအဖီတၢၣ် အခီပညီန့ၣ် ကရၢကီၢ်ဖုဒဲးလၢအနၢၤလီၤန့ၣ်န့ၣ် ကဘၣ်ပာ်ဖျါထီၣ် အတၢ်ဖံးတၢ်မၤ အတၢ်မိၣ်န့ၢ်သးလီ အတၢ်လိၣ်ဘၣ်အဖီတၢၣ်မ့ၢ်တၢ်မနုၤလဲၣ်. အခီပညီန့ၣ် ကဘၣ် အဝဲန့ၣ် ဒါလီၤပၠးထံဖိကီၢ်ဖိဖျိဖျိဖျါဖျါ မ့တမ့ၢ်ဘၣ်ခီန့ၣ်န့ၣ် ကမျၢၢ်ခီန့ၣ်န့ၣ် ကဘၣ်ကိးမိၢ်ဖဲလဲၣ် ကဘၣ်ကိးပၢ်ဖဲလဲၣ် ကိးဝဲတဘၣ်ဘၣ် ခွဲးဝဲတဘၣ်ဘၣ်အဃိန့ၣ်န့ၣ် ပှၤလၢအနၢၤလီၤတၢ်အိၣ်ဖှိၣ်ကီၢ်ဖုဒဲးန့ၣ် ကဘၣ် အဝဲန့ၣ် ပာ်ဖျါထီၣ်န့ၢ်ဝဲဒၣ်ကမျၢၢ်ဖျိဖျိဖျါဖျါ, မၤသကိးတၢ်သ့ဧါ, မ့ၢ်တသ့ဘၣ်ခီန့ၣ် တသ့ဘၣ်လၢကျဲဒ်လဲၣ်, မၤသကိးတၢ်မ့ၢ်သ့ခီဒီး ကသ့လၢကျဲဒ်လဲၣ်, ဘၣ်ဟံးထီၣ်သကိးမူဒါဒ်လဲၣ်, ဘၣ်ဆီဘၣ်ကျဲၤဘၣ် ဘၣ်မၤဘၣ်က့ၤတၢ်ဒ်လဲၣ်န့ၣ် ကဘၣ်ဒါလီၤပၠးကမျၢၢ်ဖျိဖျိဖျါဖျါ, အဝဲန့ၣ်န့ၣ် သုး GOK KTLA ကီၢ်သူလ့ၤပဒိၣ်ခၢၣ်စး အန့ၣ်တဖု, ခံ KNU KNLA KNDO ကညီဒီကလုာ်စၢဖှိၣ်ခၢၣ်စး ကဘၣ်နုာ်လီၤ. အခီပညီဃီန့ၣ် မတၤကဘၣ်နုာ်လီၤလဲၣ်, အဝဲန့ၣ် ပဒိၣ်တၢ်ဒိၣ်မူဧါ, ပဒိၣ်လါထိဧါ, ပဒိၣ်တီနံဧါ, အဒိမတၤလဲၣ်, အဝဲန့ၣ် ဖုကၠီနံဧါ, ဖုဘီကၠီဟဲဧါ အဒိ, သၢ KNU KNLA PC အဒိမ့မ့ၢ်လၢ PC တကပၤဃီဒီး မုၢ်ဂၤမုၢ်ဧါ, ဖုထီၣ်လ့ဧါ အန့ၣ် ခၢၣ်စး, လွံၢ် BGF KNA သုးခိးကီၢ်ဆၢခၢၣ်စး အခီပညီန့ၣ် သုးခိးဆ့သူဧါ, မ့တမ့ၢ်ဝဲန့ၣ် သုးခိးတ့ၢ်ဝ့ဧါ, သုးခိးမီသိဧါ, တဂၤဂၤကဘၣ်နုာ်လီၤ. ပာ်ဖျါဒီးအဝဲန့ၣ် တၢ်ဖံးသကိးမၤသကိးလၢတၢ်ကသူၣ်ထီၣ်ထံသူၣ်ထီၣ်ကီၢ်န့ၣ် အဝဲအခီပညီန့ၣ် ကဘၣ်ဒါလီၤပျးဝဲဒၣ်ကမျၢၢ်ဖျိဖျိဖျါဖျါ, မၤသကိးတၢ်သ့ဧါ, အိၣ်ဃူအိၣ်ဖိးသ့ဒံးဧါ, မ့ၢ်တသ့လၢၤဘၣ်ခီဧါ. ယဲၢ် DKBO DKBA တၢ်ဘၣ်ဘျုးခၢၣ်စး, ဃု DKBA ဘိၣ်ဒၣ်စၢၤခၢၣ်စး, နွံ DKBA သုးခိးကၠီၣ်သဲးခၢၣ်စး, လွံၢ် တၢ်သံကွၢ်တၢ်စံးဆၢ comment, အဝဲန့ၣ် တၢ်သံကွၢ်တၢ်စံးဆၢဃီန့ၣ် ကဟဲဝဲဒၣ်လၢ comment, ယဲၢ် တၢ်ကတိၤစံးဘျုး ကၠီထီၣ်လ့ သုးခိးကျၢၢ် KNU KNLA PC တၢ်ကတိၤစံးဘျုးလၢလီၢ်ခံကတၢၢ်ဃီန့ၣ် လၢအဝဲန့ၣ် အဝဲန့ၣ် KNU KNLA PC အဝဲန့ၣ် သုးခိးကျၢၢ်, ဃု တၢ်ဂ့ၢ်တၢ်ကျိၤတၢ်ဘိးဘၣ်သ့ၣ်ညါ ဃုန့ၣ်အိၣ်ခံခါ, ဃု တၢ်ဂ့ၢ်တၢ်ကျိၤတၢ်ဘိးဘၣ်သ့ၣ်ညါ, ဃု ပျၢ်တၢ်အိၣ်ဖှိၣ် ခီဖျိတၢ်ဆၢဂ့ၤဆၢဝါလိာ်သး, လ့တဘ့ၣ်ဝဲန့ၣ် အခီပညီန့ၣ် ခိၣ်နၢ် အါဒံအါဂၤ, တၢ်ဘူၣ်တၢ်ဘါခိၣ်နၢ်အါဒံအါဂၤ, အဝဲန့ၣ် ကီၢ်သူလ့ၤထံဖိကီၢ်ဖိ ကညီကလုာ် လိၣ်ဘၣ်ဝဲဒၣ်လၢ ကညီဖီၣ်စုကဝဲၤသ့ၣ်တဖၣ်န့ၣ် ကအိၣ်ဃူအိၣ်ဖိးက့ၤအဃိန့ၣ်ဒီး ကိးသတြီထီၣ်သး, ဃ့ထီၣ်သး, ပာ်ဖျါထီၣ်သး, တုၤဒၣ်လဲာ်လၢ အဝဲန့ၣ် တၢ်ကရၢကရိ 68 ဖုဃ့ထီၣ်လၢ အဝဲခီပညီခီန့ၣ် KNU န့ၣ် ကဘၣ်ဟးထီၣ်လၢအမူအဒါဒီးတၢ်ဖံးတၢ်မၤပူၤ ခီဖျိလၢ တၢ်အိၣ်သးတၢ်ဃူတၢ်ဖိးတအိၣ်ဘၣ်အဃိန့ၣ်န့ၣ် တၢ်ကရၢကရိ 68 ဖု ပာ်ဖျါထီၣ်ဝဲစ့ၢ်ကီး ကမျၢၢ်ထံဖိကီၢ်ဖိကိးပသူဒီး လၢတၢ်န့ၣ်အဃိဒီး ပခီကွၢ်လၢ် တၢ်ကရၢကရိတဖု မတၤတဖုမးတဟံးထီၣ်မူဒါလၢ ကကျဲၤဃူကျဲၤဖိးဒီး ကထၢထီၣ်လံာ်ရၤလီၤလၢ ကီၢ်တၢ်အိၣ်ဖှိၣ်ဒီး ကအိၣ်ဒီးတၢ်သံကွၢ်သံဒိးလၢတၢ်အိၣ်ဖှိၣ်ပူၤဘၣ်အဃိဒီး ခဲခဲအံၤန့ၣ် GOK ကီၢ်သူလ့ၤအပဒိၣ် ထၢထီၣ်ရၤလီၤဝဲဒၣ်လၢ ကဘၣ်မၤဝဲဒၣ်တၢ်အိၣ်ဖှိၣ်တၢ်ထံၣ်လိာ်အိၣ်သကိးသး ဒ်သိးဒီး ကညီလၢအလီၤဖး ကညီဖီၣ်စုကဝဲၤလၢအလီၤဖးကိးဖုဒဲး ဒ်သိးဒီးကဟဲက့ၤအိၣ်ဃူအိၣ်ဖိးက့ၤအဂီၢ်န့ၣ်န့ၣ် ထၢထီၣ်ဘိးဘၣ်ရၤလီၤဝဲဒၣ်လံာ် ပှၤလၢ အဝဲန့ၣ် ပှၤကွဲဒီးမ့ၢ်တဟဲနုာ်လီၤဘၣ်သ့ၣ်တဖၣ်န့ၣ်ခီဒီး အဝဲန့ၣ် ပဖးအီၤဘၣ်တနီၤလၢအခီပညီခီန့ၣ် တလိၣ်ဘၣ်တၢ်ဃူတၢ်ဖိးဘၣ်. တၢ်ဃူတၢ်ဖိးလၢလိၣ်ဘၣ်ဝဲသ့ၣ်န့ၣ် အိၣ်ဒၣ်လၢထးခိၣ်လီၤ. တမ့ၢ်တၢ်အနီၢ်ကီၢ်ဘၣ်. မ့မ့ၢ်တၢ်အနီၢ်ကီၢ်န့ၣ် အခီပညီန့ၣ် ကဘၣ်နုာ်လီၤဒီး အဝဲန့ၣ် ပာ်ဖျါဒီး လၢတၢ်ဃူတၢ်ဖိးန့ၣ် ပကဘၣ်အိၣ်ဃူအိၣ်ဖိးဒ်လဲၣ်, ပကဆဲးလဲၤဆူညါဒ်လဲၣ်, ပကမၤသကိးဒ်လဲၣ်, မ့ၢ်တသ့ဘၣ်ဃီဒီး ဘၣ်ဒါလီၤပၠးကမျၢၢ်ဖျိဖျိဖျါဖျါ အန့ၣ်မးဒီး ကမျၢၢ်န့ၣ် ခွဲးက့ၤဝဲကဘၣ် ယမိၢ်န့ၣ်မတၤလဲၣ်, ယပၢ်န့ၣ်မတၤလဲၣ်, ပှၤလၢယကြၢးပိာ်အခံန့ၣ် ဖဲလဲၣ်တဒူၣ်လဲၣ်, ပှၤလၢအမၤကီၢ်သူလ့ၤဖိအတၢ်မၤန့ၣ် ဖဲလဲၣ်တဒူၣ်လဲၣ်, ပှၤလၢအမၤသကိးဒီးဒုၣ်ဒါန့ၣ် ဖဲလဲၣ်တဒူၣ်လဲၣ်န့ၣ် အန့ၣ်မးဒီးကမျၢၢ်ဒီးထံဖိကီၢ်ဖိ အခွဲးဝဲကဘၣ် လၢလီၢ်ခံကတၢၢ်ခီန့ၣ် ယအဲၣ်ဒိးတဲလၢ အဝဲန့ၣ် သုးခိၣ်ကျၢၢ်နၢၤဒါ အဝဲန့ၣ် တအဲၣ်ဒိးလီၢ်လၤ တအဲၣ်ဒိးတၢ်စိတၢ်ကမီၤဘၣ်. ခီဖျိလၢတအဲၣ်ဒိးထံၣ်ဝဲဒၣ်လၢအပှၤကလုာ်န့ၣ် မၤသံမၤဝီလိာ်သးလၢၤဘၣ်အဃိဒီး ပမ့ၢ်က့ၤကွၢ်ကဒါက့ၤလၢတဲလီၤတၢ်လၢ KPTV အတၢ်ကစီၣ်သန့န့ၣ် တဲလီၤဝဲဖျိဖျိဖျါဖျါဒီးပကနၣ် အဖျၢၣ်မုာ်မးဒီး အခီပညီဂ့ၤမးဒီး အဖီတၢၣ်န့ၣ် အိၣ်ဝဲဒၣ်ဖျိဖျိဖျါဖျါလၢကမျၢၢ်ထံဖိကီၢ်ဖိကိးဂၤဒဲးအမဲာ်ညါ, ဒီးအနီၢ်ကစၢ်ဒၣ်ဝဲန့ၣ် တဲစ့ၢ်ကီးဝဲဒၣ်လၢ အနီၢ်ကစၢ်ဒၣ်ဝဲန့ၣ် ကဆီၣ်လီၤသး လိၣ်ဘၣ်တၢ်ဃူတၢ်ဖိး လၢတၢ်န့ၣ်အဃိဒီး ထုးထီၣ်ရၤလီၤဝဲဒၣ်လံာ်တဘ့ၣ်အံၤန့ၣ် ဆၢကတီၢ်မုၢ်နံၤမုၢ်သီလၢတၢ်ပာ်ပနီၣ်န့ၣ် ယဃ့ကညးဘၣ်လၢ ကမျၢၢ် လၢအမ့ၢ်ချၢဒီးလၢအမ့ၢ်သ့ၣ်ညါန့ၣ်နၢ်လီၤ. ဒီးတၢ်ဘူၣ်တၢ်ဘါအခိၣ်အနၢ် သရၣ်ဒိၣ်သမါထီ သရၣ်ပာ်စုသ့ၣ်တဖၣ်မ့ၢ်ဂ့ၤ, လၢသီခါတကပၤမ့ၢ်ဂ့ၤ, ပူၤဖိစှီၤဖိခဲလၢာ် နၢ်လီၤဒိကနၣ်ဘၣ်သကိးဒီး အဝဲန့ၣ် ပှၤလၢဘၣ်တၢ်ကွဲးသ့ၣ်တဖၣ် ပှၤဖီၣ်တၢ်စုကဝဲၤလၢအလီၤဖးကိးဖုဒဲး ကနၢ်လီၤဘၣ်သကိးန့ၣ် အဝဲန့ၣ် ပကစဲးဘၣ်သကိး ဆဲးကျၢဆဲးကျိးဘၣ်သကိး ပှၤလၢဖီၣ်လီၤစုမ့ၢ်န့ၢ်ဒီး DKBA ဒီး ဆဲးကျၢဆဲးကျိးဒုးသ့ၣ်ညါ DKBA, ပှၤလၢဆဲးကျၢဆဲးကျိးမ့ၢ်န့ၢ်ဒီး KNU ဒီး ဆဲးကျၢဆဲးကျိးဒုးသ့ၣ်ညါ KNU, ပှၤလၢဆဲးကျၢဆဲးကျိးမ့ၢ်န့ၢ်ဒီး KNLA ဒီး ဆဲးကျၢဆဲးကျိးဒုးသ့ၣ်ညါ KNLA, ပှၤလၢဆဲးကျၢဆဲးကျိးန့ၢ်ဒီး KNDO ဒီး ဆဲးကျၢဆဲးကျိးဒုးသ့ၣ်ညါ KNDO, ပှၤလၢဆဲးကျၢဆဲးကျိးန့ၢ်ဒီး အဝဲန့ၣ် KNU KNLA PC ဒီး အဝဲန့ၣ်ဒုးသ့ၣ်ညါဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤဘၣ်ဃးဒီးတၢ်ပရၢတဘ့ၣ်အံၤန့ၣ်န့ၣ် သုကစဲးသကိးဘၣ်လၢ သုသမုာ်သကိးအအိၣ်ဒီးလၢဟီၣ်ခိၣ်ဒီဖျၢၣ်ညါန့ၣ် မ့ၢ်ဒၣ်ယတၢ်ကတိၤလၢလီၢ်ခံန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢ ကွၢ်တၢ်လၢကလံၤကျါကိးဂၤဒဲးလၢလီၢ်ကီထံလီၢ်ကီကီၢ်ဒီး အဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢလီၢ်ခံန့ၣ်လီၤ. တၢ်ဘျုးလီၤ.